ဘ့ၣ်ဘူးသၣ်နီၤ လၢ ပဟဲပှ့ၤဝံၤဘျီန့ၣ် ပကလဲၤကၠီဃီ ကညီကီၢ်တကပၤ အဝဲဒၣ်ဒိးန့ၢ်ဘၣ်တၢ်မၤစၢၤလၢကီၢ်ခွၢ ဒီးပဒီပုၢ်ဝဲၢ်လၢသူၣ်အုးသးဝး အိၣ်ဝဲဒၣ်ခံဒူၣ်နီၤ ဒုးကွၢ်ဆိ အဝဲဒၣ်တၢ်အုၣ်သးသ့ၣ်တဖၣ် ဟဲပှ့ၤလံ ဟဲပှ့ၤလံ အုၣ်သးန့ၣ် အတဲ130နီၤ 130 ပှ့ၤဒီး မၤမၣ် ဒီးသိ ဒီးအံသၣ်အိၣ်လီၤန့ၣ် ကါလၢန့ၣ်ဘ့ၣ် ဆူလီၤလၢအံကါပူၤတနီၤ လၢန့ၣ်တနီၤ လၢန့ၣ်ဘ့ၣ်န့ၣ်တနီၤ ဖဲလၢန့ၣ် တၢ်အီၣ် လဲၤလဲၤ အဝဲနီၤ ဒုးကွၢ်တမူတကိးသ့ၣ်တဖၣ် အဝဲတၢ်ဖံးတၢ်မၤ ဟဲဘၣ်ကၢလီၤနီၤ ဟဲလီၤနီၤ. ခီဃီၤလံ, ခီဃီၤလၢကညီကီၢ်ပှၤလံနီၤ. တဲအါတၢ်တသ့ဘၣ်. ဝံသးစူၤ တဲတၢ်အါတသ့ဘၣ်. ဒိတၢ်လီၢ်ခံန့ၣ် ယကအီၣ်နၢ် ကဲ, ပဟဲနုာ်လီၤလၢကညီကီၢ်လံနီၤ, ပတဲတၢ်လီၢ်တၢ်ကျဲတသ့ဘၣ်, ပာ်ဖျါထီၣ်တသ့ဘၣ်. ဘၣ်မနုၤအဃိသတးလဲၣ်န့ၣ်, တၢ်ဝဲအံၤ မ့ၢ်တၢ်မၤကမၣ် တၢ်သိၣ်တၢ်သီလီၤတံၢ်လီၤဆဲးလီၤ, တၢ်ဆူးတၢ်ဆါတၢ်သိၣ်တၢ်သီမး. ဒိၣ်ပကွၢ်မ့ၢ်ထံၣ်ဝဲနာ်က့ လၢန့ၣ်ပှၤမၤကီပှၤက့ၤ, လၢတၢ်နၢ်ပၢၢ်လဲၤလဲၤလီၤ, ပှၤသ့ၣ်ဝဲသ့ၣ်ဧၢ. ကဲ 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 ဟါလၢအဂ့ၤနီၤ ဒီပုၢ်ဒီဝဲၢ် တမူတကိးသ့ၣ်တဖၣ် တနံၤညါအံၤနီၤ အဝဲဒၣ် ဒ်ပသ့ၣ်မုၢ်နံၤဖးမုၢ်သီအသိးနီၤ ပဟဲတုၤဝဲဒၣ်လၢတၢ်လီၢ်တတီၤအံၤ ပတတဲဖျါတၢ်လီၢ်မံၤဘၣ်နီၤ ပဟဲဒ်သိးဒီး အဝဲဒၣ်ပကဟဲဟ့ၣ်နီၤလီၤနီၤ တၢ်အီၣ်တၢ်အီသ့ၣ်တဖၣ် ဒ်သိးဒီးသုထံၣ်ဘၣ်လၢကါ အလီၢ်ခံသ့ၣ်တဖၣ်အသိးလီၤနီၤ တနံၤညါအံၤခီန့ၣ်ဒီး အဝဲဒၣ်ယကပာ်ဖျါထီၣ်ဆိနီၤ ပှၤလၢ အမၤစၢၤတၢ်သ့ၣ်တဖၣ်အမံၤအသၣ်နီၤ ပှၤတိခိၣ်တဒူၣ်န့ၣ် တၢ်တဒူၣ်အံၤကိးဝဲဒၣ် Way Forward ကညီတဝၢနီၤ လၢ Texas ကီၢ်စဲၣ်အပူၤနီၤ အဝဲဒၣ်မၢမၤစၢၤဝဲဒၣ်ပှၤစံၣ်မုၢ်ဟးဖျိးဒ်သိးဒီးပထံၣ်လၢတၢ်လီၢ်ခံသ့ၣ်တဖၣ်အံၤနီၤ အတၢ်အီၣ်တၢ်အီပှ့ၤနီၤ တၢ်တဒူၣ်အံၤန့ၣ် အဝဲမၤစၢၤဝဲဒၣ်ခဲလၢာ်န့ၣ် ဃုကလးနီၤ ဃုကလးလၢစ့ယိၤနီၤ ဝံၤဘျီဆူမဲာ်ညါတဒူၣ်န့ၣ် အဝဲကိးဝဲဒၣ်လၢသးပှၢ်ထူမူနီၤ အဒီပုၢ်ဝဲၢ် Korea သ့ၣ်တဖၣ်နီၤ အတၢ်မၤစၢၤ အသုဝဲန့ၣ်အိၣ်ဝဲဒၣ်လၢ Hartford လၢ Connecticut ကီၢ်အမဲရကၤနီၤ ဆှၢဃီၤဝဲဒၣ်တၢ်မၤစၢၤလၢပှၤဃ့မုၢ်ဟးဖျိးသ့ၣ်တဖၣ်အဂီၢ်နီၤ လၢဘုဘ့ၣ်ဘုသးပှ့ၤန့ၣ် ခံကလးဒီးဃိးမၢနီၤ ခဲလၢာ်န့ၣ် ပန့ၢ်ဝဲဒၣ်စ့ဃိးကလးဒီးဃိးမၢန့ၣ်လီၤ. ဃိးကလးဒီးဃိးမၢန့ၣ် ယလဲၤပှ့ၤဝဲဒၣ် ဘုဘ့ၣ်ဘုသးသ့ၣ်တဖၣ်ဒီးတၢ်အီၣ်တၢ်အီဂုၤဂၤန့ၣ်နီၤ ယပှ့ၤညၣ်ဒၢန့ၣ် ခဲလၢာ်န့ၣ် ယဲၢ်ဖါနီၤ တဖါန့ၣ်အဖျၢၣ်တကယၤ ယဲၢ်ဖါန့ၣ် ကဲဝဲဒၣ်စ့ဃုမၢ ဃုပီၢ်ယဲၢ်ဆံနီၤ ဆူမဲာ်ညါတခါန့ၣ် ယပှ့ၤဝဲဒၣ်ဟုသးအထၢၣ်130နီၤ အဝဲဒၣ်တထၢၣ်န့ၣ် ယဲၢ်ပီၢ် ခဲလၢာ်န့ၣ် ကဲဝဲဒၣ်ဃုကလးဒီးယဲၢ်မၢနီၤ ဝံၤဘျီန့ၣ် ယပှ့ၤဝဲဒၣ်သိအီၣ်နီၤ သိအီၣ်အဒီဖိအီၣ်လၢကါတဘ့ၣ်န့ၣ်လီၢ်ခံနီၤ သိအီၣ်ခဲလၢာ်န့ၣ် အဝဲဒၣ် အဖါတဆံနီၤ ခဲလၢာ်န့ၣ် ယဲၢ်မၢခံပီၤ, ဝံၤဘျီန့ၣ်ဒီးပှ့ၤပဲဘီ, ပဲဘီန့ၣ် ကပှ့ၤလၢအတဲမ့ၢ်အါန့ၣ် အတၢ်တအိၣ်ဘၣ် အိၣ်ဒၣ်အဝဲအကံလိ 30 လီၤ. အဃိသတးန့ၣ်ဒီးပှ့ၤအကံလိ 30 လၢာ်ကဒီးဝဲဒၣ်တမၢဃိးပီၤနီၤ. ဝံၤဘျီပှ့ၤအံသၣ်န့ၣ် ခဲလၢာ်အတု 30 နီၤ တတုန့ၣ် 45 ဘး ကဲဝဲဒၣ်စ့တမၢသၢပီၢ် 50, ဝံၤဘျီန့ၣ်ဒီးပှ့ၤဒီးမၤမးဒီး အဘိၣ်ဖးဒိၣ်ယဲအံၤန့ၣ် ခဲလၢာ်န့ၣ် ယဲၢ်ဘိၣ်နီၤ ကဲဝဲဒၣ်စ့လွံၢ်မၢဒီးသၢပီၢ်, ဒီးစ့သ့ၣ်တဖၣ်န့ၣ် လၢာ်ဝဲဒၣ်ဃိးကလးလွံၢ်မၢသၢပီၢ်, ဒီးစ့အိၣ်တ့ၢ်က့ၤဝဲဒၣ် သၢမၢဒီးနွံပီၢ်, သၢမၢနွံပီၢ်န့ၣ် ယဆိကမိၣ်လၢခဲကီးမး ယကအးလီၤက့ၤ အဝဲဒၣ်ပှၤဘၣ်မူဘၣ်ဒါဖဲသ့ၣ်တဖၣ်စုပူၤနီၤ ဒ်သိးဒီးအသုဝဲ အတၢ်လိၣ်တၢ်ဆှါဒ်ဆိကမိၣ်တကအိၣ်ဒၣ်ဃီတဆဲးတမှဲနီၤ. အဃိသတးဒီးန့ၣ် တနံၤညါပထံၣ်လိာ်သးဒီးပသရၣ်တဂၤ ဝံသးစူၤ နဲဒၣ်ပှၤကိးတမံၤ ဂ့ၤကီထူလီၤနီၤ. အဝဲဒၣ် ပှၤနီၣ်ဂံၢ်နီၣ်ဒွးလၢဟဲစံၣ်ဖဲဖဲအံၤန့ၣ် လၢပလီၢ်ခံဒ်န့ၣ် တဲဖဲတၢ်လီၢ်တတီၤအိၣ်ဒၣ်အဂၤ 40 နီၤ, လၢအန့ၣ်န့ၣ်အိၣ်တတီၤခံတီၤဒံးနီၤ. ခဲလၢာ်န့ၣ် 100 ကးလဲၣ် 100 ဘျဲၣ်တစဲးဖိ မ့ၢ် 100 ဘျဲၣ်နီၤ. ဒီးပနၢ်ဟူတဲဝဲဒၣ်တနီၤန့ၣ် ကဲ ပတစးလၢၤဘၣ်တၢ်တခါအံၤနီၤ. တၢ်ပှၤဟဲစံၣ်န့ၣ် ကအိၣ်ဝဲဒၣ်အမံၤအမျိုးနီၤ, ယဆိကမိၣ်လၢပပာ်ဖျါထီၣ်ခဲလၢာ်တသ့ဘၣ် ဝံသးစူၤနီၤ. အဝဲဒၣ်န့ၣ်ဒီးတနံၤညါအံၤခီန့ၣ်ဒီး အဝဲပသးခုပစံးဘျုးဘၣ်နီၤ ဒီပုၢ်ဒီဝဲၢ်သ့ၣ်တဖၣ်ဒိၣ်မးနီၤ. အဃိသတးဒီးန့ၣ်ဒီး စ့အိၣ်တ့ၢ်က့ၤဝဲဒၣ်သၢမၢနွံပီၢ်ဖဲယတဲမုၢ်ကီၢ်န့ၣ် ယဆိကမိၣ်လၢ အဝဲဒၣ်ယကဘၣ်အးလီၤက့ၤလၢနစုပူၤလီၤနီၤ. တၢ ခံ သၢ, တၢ ခံ သၢ လွံၢ် ယဲၢ် ဃု နွံ, သၢမၢနွံပီၢ်သရၣ်နီၤ. တၢ်တခါအံၤန့ၣ် ကကဲက့ၤဝဲဒၣ်တၢ်လိၣ်တၢ်လဲၤလၢအဂုၤအဂၤသ့ၣ်တဖၣ်နီၤ. ကဲသရၣ်မုၣ် နဲဒၣ် နအိၣ်ဒီးမူဒါဖဲဖဲအံၤတကပၤက့ၤနီၤ. အဃိသတးဒီးအဲၣ်ဒိးကတိၤတၢ်တစဲးဖိကါ ကဲ တၢ်မၤစၢၤသ့ၣ်တဖၣ် နတဲပၠးဝဲဂ့ၤတစဲးဖိ ဒီးပသးခုစံးဘျုးဘၣ် ပဒီပုၢ်ဒီဝဲၢ်မုၢ်ဂၤဖးတံၢ် လၢအိၣ်လၢကီၢ်အမဲရကၤ ကိးဒံကိးဂၤလၢအဆီၣ်ထွဲမၤစၢၤ, ဒီးဆၢကတီၢ်ခဲအံၤစးထီၣ်လၢလါ January ထီၣ် 31 သီ, ဒီးသုးမီၤစိရိၤဟံးန့ၢ်ဆူၣ်ကွံာ်ဝဲဒၣ် ထံကီၢ်အတၢ်စိတၢ်ကမီၤဝံၤဒီးခဲအံၤ ထံဖိကီၢ်ဖိသ့ၣ်တဖၣ်ဘၣ်စံးမှံဟးဖျိး, ဒီးဟဲထီၣ်ကဒါက့ၤလၢ ကရၢမိၢ်ပှၢ်အိၣ်ဒီးကရၢမိၢ်ပှၢ်ကဟုကယာ်အီၤ, ဒ်ပဝဲဒၣ်ပမ့ၢ် ကမံးတံာ်တဖု ဒီးဆူၣ်ချ့မၤစၢၤဝဲၤကျိၤအသိးန့ၣ်ခဲအံၤ အဝဲသ့ၣ်ဟဲထီၣ်ဒီးကဘၣ်အိၣ်ဝဲဒၣ်လၢ quarantine center အပူၤ, ဒီးလၢဟဲအိၣ်လၢတၢ်လီၢ်ဆၢကတီၢ်ဖဲအံၤ တၢ်အီၣ်တၢ်အီလိၤ, ဒီးအဃိသတးန့ၣ် ပထံၣ်ဘၣ်လၢ တၢ်မၤဆီၣ်ထွဲအိၣ်ဒ်အံၤဒီး ဘၣ်စၢၤ ဒီးကဲထီၣ်က့ၤတၢ်ဘျုးတၢ်ဖှိၣ်လၢသုးက့ကီၢ်ရ့ၣ်အဂီၢ်ဖးဒိၣ်, လၢပဂီၢ်စ့ၢ်ကီးဒီး ကဲထီၣ်တၢ်သူၣ်ခုသးခုဖးဒိၣ်, ဘၣ်မနုၤလဲၣ်န့ၣ် အဝဲသ့ၣ် အီၣ်ဘၣ်တၢ်ဒ်ဟဲအိၣ်လၢပကျါဒ်အီၣ်ဘၣ်ဝဲ တက့တၢ်တဒ်သိးတဒ်သိးလၢဟံၣ်တဃီဘၣ်န့ၣ်, နာ်က့အဃိသတးန့ၣ် ပစံးဘျုးဘၣ် ပဒီပုၢ်ဒီဝဲၢ်လၢမၤစၢၤတၢ်မ့ၢ်ဂ့ၤ, ဒီးဒိးပစံးဘျုးဘၣ်သရၣ်ဒဲး လၢအဝဲရဲၣ်ကျဲၤ ဒီးဃုစၢၤပှၤတၢ်တိစၢၤမၤစၢၤ, ဒီးပစံးဘျုးဘၣ်စ့ၢ်ကီး ပှၤလၢဆှၢပှၤလၢမီတီၤကါသ့ၣ်တဖၣ် မၤစၢၤတၢ်ပှၤကညီဖိလၢကီၢ်ကၠီၣ်တဲၣ်မ့ၢ်ဂ့ၤ, လၢကီၢ်ပူၤလၢကညီကီၢ်ပူၤ ကိးဒံကိးဂၤလၢတၢ်မၤသကိးတၢ် ကီၢ်ပူၤ ကီၢ်ချၢ ကီၢ်ဆၢ ကိးဒံကိးဂၤ, မ်အိၣ်ဆူၣ်အိၣ်ချ့ လိာ်တၢ်လၢပှဲၤကိးဂၤဒဲးတက့ၢ်. တၢ်ဘျုးဒိၣ်မးနီၤ, အဝဲန့ၣ်မ့ၢ်ဝဲဒၣ်ခၢၣ်စးနီၤ အတၢ်ကတိၤစံးဘျုးစံးဖှိၣ်ဒီးပာ်ဖျါဝဲဒၣ်နီၤ ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ကဲသရၣ်န့ၣ်ဒၣ်အဲၣ်ဒိးကတိၤတၢ်တစဲးဖိယၤ လိၣ်လၢၤဘၣ် လိၣ်လၢၤဘၣ်နီၤ. အဝဲန့ၣ်နီၤ ပစံးဘျုးစံးဖှိၣ်ဘၣ်ပဒီပုၢ်ဝဲၢ်နီၤ ဒ်သိးဒီးယဖးဖျါမ့ၢ်မုၢ်ကီၢ်ခံဒူၣ်နီၤ, တိခိၣ်တဒူၣ်န့ၣ် သးပှၢ်ထူမူနီၤ ဒီးဒီပုၢ်ဝဲၢ်ခိရံယါသ့ၣ်တဖၣ် မၤစၢၤ 28,000 မၢနီၤ, ဝံၤဘျီန့ၣ်ဒီး အဝဲဒၣ်ဝ့ၢ် Fort Worth ကညီတဝၢလၢ Texas ကီၢ်စဲၣ်အပူၤသ့ၣ်တဖၣ် မၤစၢၤဝဲဒၣ် 600,000 ခဲလၢာ် 808,000 မၢ စံးဘျုးစံးဖှိၣ်ဘၣ်သုဒိၣ်မးန့ၣ်လီၤ. အဝဲဒၣ်ဟုသး အတဲ 130 ဆိကမိၣ်သးလၢမ့ၢ်တလၢမ့ၢ်တပှဲၤကူကူလၢလၢဘၣ် ဘၣ်ဆၣ်သနာ်က့ဒီး ကကဲထီၣ်ဝဲတၢ်မၤစၢၤဖးဒိၣ်ညါ လၢပှၤလၢအဟဲအိၣ်ကဒုသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤ ကဲဝဲဒၣ်တၢ်ဂီၤမူတခါ ကဲဝဲဒၣ်တၢ်အုၣ်သးလၢဒုးကွၢ်တမူတကိးသ့ၣ်တဖၣ်န့ၣ်လီၤ. အဝဲဒၣ်ဟုသးပတကၠီၤလီၤဒံးဘၣ်န့ၣ် တမ့ၢ်တၢ်နီတမံၤဘၣ်. ဘၣ်မနုၤအဃိသတးလဲၣ် ပကဘၣ်ကၠီၤလီၤဖဲတနီၤ ခဲကီးပကဘၣ်လဲၤပာ်လီၤဒီးလၢအဂၤသ့ၣ်တဖၣ်တနီၤစ့ၢ်ကီး တၢ်ပှၤစံၣ်အိၣ်ခံတီၤသၢတီၤညါနီၤ. အဃိသတးဒီးန့ၣ်ဒီး ပတဲတၢ်မ့ၢ်ဝံၤမး ပကပာ်လီၤက့ၤလီၤ. သုတထံၣ်ဘၣ် video လၢခဲကၢၤဘၣ်နီၤ ဘၣ်ဆၣ်သနာ်က့ဒီး ပဟဲကၠီၤတုၤလံန့ၣ်လီၤ. မၤကတၢၢ်က့ၤတၢ်ဂီၤမူတကုာ်ညါထဲအံၤလီၤ. ကဲ ပကကၠီၤလီၤလီၤစှၤဆိပစဲးဖဲတနီၤနီၤ. အဝဲအံၤပဘၣ်စံးဘျုးဘၣ် အဝဲဒၣ်မီၤမီၤဆဲနီၤ အပှၤဖိသ့ၣ်တဖၣ်ဟဲကၠီၤလီၤစၢၤတၢ်က့နီၤ. မ့တမ့ၢ်ယၤန့ၣ်ဘၣ်ဒီး မၤတဘ့ၣ်ဘၣ်. ဒုးကွၢ်တမူတကိးဒီပုၢ်ဒီဝဲၢ် ကကၠီၤလီၤတနီၤလီၤနီၤ. ခဲကီးပကလဲၤကၠီၤလီၤဒီးလၢအဂၤသ့ၣ်တဖၣ်တနီၤကဒီး ကဲ တမူတကိးသ့ၣ် အဝဲဒၣ် မုၢ်သးသူ မုၢ်ကီၢ်န့ၣ် ပှၤတဲလီၤတံၢ်ကယၤနီၤ ပှၤနီၣ်ဂံၢ်နီၣ်ဒွးဖဲန့ၣ် အိၣ်အဂၤ 500 ဘျဲၣ်ညါ. အဃိသတးန့ၣ် 500 ဘျဲၣ်န့ၣ် အိၣ်ကိးမံၤကိးမျိုးလီၤနီၤ. ပှၤလၢဟဲထီၣ်အိၣ်ဖဲအံၤန့ၣ် ကသံၣ်သရၣ်အိၣ် သုးအိၣ် အိၣ်ကိးမျိုးလီၤ. အဃိသတးဒီးန့ၣ် ပတဲဖျါခဲလၢာ်တသ့ဘၣ်. နီၤ ဆိကမိၣ်ပှၤ 500 ဘျဲၣ်ဟုသး အတဲ 130 ဒုး တယၢၤဘၣ်နီၤ, အဃိသတးန့ၣ် ဆိကမိၣ်လၢသုမ့ၢ်အဲၣ်ဒိး မၤစၢၤဆီၣ်ထွဲ သ့လီၤ. အဝဲ 500 ဘျဲၣ်န့ၣ် ထဲလၢ တၢ်တခွ့တၢ်တခိၣ်အံၤနီၤ, ဖဲအဘူးဘူးဖဲအံၤလၢတၢ်ကိၢ်ပူၤန့ၣ် အအိၣ်ဒံးနီၤ, အဃိသတးန့ၣ် ယမ့ၢ်ချုးလၢခံတဘျီမး, ဒီးကျိၣ်စ့မ့ၢ်ဟဲကွၢ်နုာ်ဒီး ယကဟဲဟ့ၣ်လီၤလၢခံတဘျီကဒီးနီၤ, ပှၤသ့ၣ်တဖၣ်ကွၢ်လီၤသးကညီၤအံၤနၤ လီၤသးကညီၤဖးဒိၣ်အံၤနၤ, တၢ်မ့ၢ်တၢ်ဂီၤခီဖျိလၢအသူဝဲ မ့ၢ်ပှၤလၢအိၣ်လၢမူဒါပူၤတနီၤနီၤ, အဃိသတးန့ၣ် ခီပညီအိၣ်လၢ န့ၢ်ပာ်ဆၢကတီၢ်ခါမးနီၤ ကဲမူဒါ တခါခါအဃိသတးန့ၣ် မၤဖျါအဂီၤတသ့ဘၣ်, အဝဲ လီၤတံၢ်လီၤဆဲးလီၤ, သုကွၢ်ပှၤကၠီလီၤလံနီၤ လၢတၢ်လီၢ်ခံ ပှၤကၠီလီၤလံ, ပဟဲကါသၢခိၣ်တနံၤညါအံၤနီၤ, ကါသၢခိၣ်, တဆူညါ တမူတကိးသ့ၣ်တဖၣ်ထဲအံၤလီၤ တၢ်ဘျုးနီၤ.